မ့ၢ်ဘၣ်ကီး, အဂီၢ်န့ၣ် လၢဒီပုၢ်ဝဲၢ်ခဲလၢာ်တနံၤညါန့ၣ် ကပာ်ဖျါန့ၢ်သုဘၣ်ဃးတၢ်ကစီၣ်လၢသုးက့ယဲၢ်မ့ၢ်နီၤ, လၢအထီၣ်န့ၢ်ဝဲဒၣ်နီၤ မုၢ်လိၣ်ကၠိနီၤ ကၠီၤထၣ်နီၤ အသုးကလၢၤ, ဒီးတၢ်ကိးစ့ၢ်ကီးလၢဖဲထၣ်တခါမ့ၢ်နီၤ, ဒီးပထံၣ်ဘၣ်စ့ၢ်ကီးလၢအဝဲဒၣ်သုးက့ယဲၢ်နီၤ KNU မုၢ်တြီၢ်တၢ်ကစီၣ်ထုးထီၣ်ပာ်ဖျါဝဲဒၣ်ဖဲ အဝဲဒၣ်လါ December 19 သီ 2023 နံၣ်မ့ၢ်နီၤ, ဒီးအဝဲသ့ၣ် update က့ၤဝဲဒၣ်တၢ်ကစီၣ်နီၤ, ဒ်သိးဒီးပှၤအါဂၤကနၢ်ပၢၢ်ထွဲဝဲနီၤ လၢဒုၣ်ဒါတကပၤတၢ်သံတၢ်ပှၢ်မ့ၢ်ဂ့ၤမ့ၢ်နီၤ, ဒီးလၢသုးပာ်ဖှိၣ်နီၤ လၢကရ့ၣ်နံၤမ့ၢ်ဂ့ၤ လၢ KNLA သုးက့ယဲၢ်တကပၤမ့ၢ်ဂ့ၤန့ၣ် လဲၤထီၣ်ခးဝဲဒၣ်ဖဲထၣ်တခါအံၤအဖီခိၣ်န့ၣ် မ့ၢ်အဝဲဒၣ်လၢပှၤသုးပာ်ဖှိၣ်သ့ၣ်တဖၣ်န့ၣ် အဘၣ်ဒိသံထဲလဲၣ်နီၤ, ဒီးတကးဒံးဘၣ်မ့ၢ်နီၤ ဘၣ်ဃးလၢတၢ်စုကဝဲၤသ့ၣ်တဖၣ်နီၤ ပသ့ၣ်ညါဝဲဒၣ်လၢအန့ၢ်ဝဲဒၣ်တဘျုးခိၣ်ညါနီၤ အဝဲသ့ၣ်ထုးထီၣ်ပာ်ဖျါဝဲဒ်န့ၣ်မ့ၢ်နီၤ, လၢတၢ်ဂ့ၢ်တခါအံၤအဖီခိၣ်အီၤဒုဒီး ပကတဲဒုးသ့ၣ်ညါအသး ဒီးယကဖးကွၢ်ဝဲဒၣ်နီၤ KNU မုၢ်တြီၢ်ကီၢ်ရ့ၣ် တၢ်ထုးထီၣ်ပာ်ဖျါဝဲဒၣ် လၢတနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ယဲၢ် သုးပာ်ဖှိၣ်တဖၣ်ဒီးကရ့ၣ်နံၤသုးတဖၣ် ထီၣ်ဒုးဝဲပယီၤသုးကီၣ်ကးအသုးကလၢၤလၢ အမ့ၢ်မုၢ်လိၣ်ကၠိဒီး ကၠီၤထၣ်သုးကလၢၤတဖၣ်အဃိ သုးကလၢၤတဖၣ် ဘၣ်သံကွံာ်အသးအဂ့ၢ် KNU မုၢ်တြီၢ်တၢ်ကစီၣ်ထုးထီၣ်ပာ်ဖျါဝဲဒၣ်လၢ လါ December 19 သီ 2023 နံၣ်အနံၤန့ၣ်လီၤ. တၢ်ဂ့ၢ်မိၢ်ပှၢ်လၢအဝဲသ့ၣ်ကွဲးဝဲဒၣ်န့ၣ်မ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ယဲၢ် သုးပာ်ဖှိၣ်တဖၣ်ဒီးကရ့ၣ်နံၤသုးတဖၣ် ပာ်ဖှိၣ်ထီၣ်အသးဒီး ထီၣ်သဖှိဒုးဝဲပယီၤသုးကီၣ်ကးအသုးကလၢၤလၢ အမ့ၢ်ဝဲဒၣ်မုၢ်လိၣ်ကၠိသုးကလၢၤလၢ အအိၣ်ဆီလီၤအသးဖဲ လူၢ်သီကီၢ်ဆၣ် ကီၤလူၢ်ဒၢကရူၢ်ဟီၣ်ကဝီၤပူၤ အံၤဆူၣ်ဆူၣ်ကိၢ်ကိၢ် စးထီၣ်ဖဲလါ November 24 သီ 2023 နံၣ် တုၤဖဲလါ December 16 သီ 2023 နံၣ်အနံၤ မုၢ်နၤခီ 12 နၣ်ရံၣ်တခီ အဆၢကတီၢ်န့ၣ် ပယီၤသုးကီၣ်ကးသ့ၣ်တဖၣ်အံၤ တူၢ်ဝဲတန့ၢ်လၢၤဘၣ်ဒီး ဘၣ်ဃ့ထီၣ်ကွံာ်ဝဲဒၣ်လၢအသုးကလၢၤအပူၤ ကီၢ်ဝ့ၤကၠိအသုးကလၢၤ အသကိးအိၣ်တၢ်လီၢ်န့ၣ်လီၤ. KNLA သုးက့ယဲၢ်သုးပာ်ဖှိၣ်တဖၣ်ဒီး ကရ့ၣ်နံၤသုးတဖၣ် သူဝဲဒၣ်ဒုးယၤရဲၣ်ကျဲၤဘျီဝဲအံၤန့ၣ် ပယီၤသုးကီၣ်ကးအပှၤသံဒီး ဘၣ်ဒိဝဲဒၣ်အဂၤ 70 ဂၤဃၣ်ဃၣ်န့ၣ်လီၤ. မ့မ့ၢ် KNLA သုးက့ယဲၢ်သုးပာ်ဖှိၣ်တဖၣ်ဒီး ကရ့ၣ်နံၤသုးတဖၣ်ဟ့ၣ်လီၤကွံာ်အသးလၢထံကီၢ်ဒီးပှၤကလုာ်အဂီၢ် အိၣ်ဝဲဒၣ်ခဲလၢာ်ယဲၢ်ဂၤဒီး ဘၣ်ဒိဝဲတပျံၤတပျၢ်စှၤဂၤလၢတအိၣ်ဒီးတၢ်ဘၣ်ယိၣ်ဘၣ်အဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. လၢတၢ်ထီၣ်ဒုးဖျိးကွံာ်ဝဲဒၣ် ပယီၤသုးကီၣ်ကးအသုးကလၢၤဒ်သိးအံၤ တၢ်မၤန့ၢ်ဝဲ ပယီၤသုးကီၣ်ကးအတၢ်စုကဝဲၤဒ်အမ့ၢ်ဝဲဒၣ် ကျိ 81 မမ တခိၣ် အချံ 12 ဖျၢၣ်, RPG 7 တခိၣ်, ယၣ်တီလွံၢ်တီ အချံ 38 ဖျၢၣ်, K3 mortar သၢခိၣ်, K3 16 ခိၣ်, အဆၣ်ဒၢ 45 ဘ့ၣ်, အချံ 14,177 ဖျၢၣ်, G3 တခိၣ်, ညၣ်ပဲာ်စဲးလးတခိၣ်, အချံ 178 ဖျၢၣ်, BKM စဲးလးတခိၣ်, အချံ 946 ဖျၢၣ်, စဲးလးဖိတခိၣ်, 60 မမ ပျီဖုၣ်တခိၣ် အချံဃိးဖျၢၣ်, 60 မမ လီရ့ အချံဃိးဖျၢၣ်, 9 မမ ခံခိၣ်, ခွ့ဘိ 17 ဖျၢၣ်, စူးကွံာ်မ့ၣ်ပိၢ် 12 ဖျၢၣ်, မ့ၣ်ပိၢ် 91 ဖျၢၣ်, မ့ၣ်ပိၢ် 12 ဖျၢၣ်, တဲာ်မဲ 12 ဖျၢၣ်, နၢ်စိၤစဲးလၢအချံ 5500 ဖျၢၣ်, ချံဘိဃိးဘ့ၣ်, တၢ်စဲမ့ၣ်ပိၢ်တခါ, စဲးဖးဒိၣ်တဖျၢၣ်, drone ကၢတဖျၢၣ်န့ၣ်လီၤ. တနံၤဃီအတီၢ်ပူၤ ပယီၤသုးကီၣ်ကး အသုးကလၢၤလၢအမ့ၢ် ကၠီၤထၣ်သုးကလၢၤစ့ၢ်ကီး ဃ့ထီၣ်ကွံာ်ဝဲဒၣ်လၢအသုးကလၢၤအပူၤဒီး က့ၤနုာ်လီၤအိၣ်ဆိးက့ၤဝဲဒၣ်လၢ အသကိးအိၣ်တၢ်လီၢ်အဂ့ၢ်န့ၣ် ခိၣ်နၢ်ပှၤဘၣ်မူဘၣ်ဒါ တီခိၣ်ရိၣ်မဲတၢ်ဒုးယၤတဂၤစံးဝဲဒၣ်န့ၣ်လီၤ. ပယီၤသုးကလၢၤဒ်သိးအံၤ ဟဲသူၣ်လီၤဆီလီၤအသး ဖဲ 1992 နံၣ်အနံၤဒီး ပၢၤဃာ်ဝဲဂ့ၤဂ့ၤ တကးဒံးဘၣ် ဆီလီၤအသးလၢကမျၢၢ် လဲၤပှ့ၤအီၣ်ပှ့ၤအီ ဝံစိာ်တီဆှၢကျဲအဃိ ကမျၢၢ်မ့ၢ်လဲၤက့ၤတဘျီလၢ်လၢ် သမံသမိးဝဲထီဘိဒီး ဃ့အီၣ်ဃ့အီဝဲ ကမျၢၢ်တၢ်ဖိတၢ်လံၤဒီး ဒုးအိၣ်ထီၣ်ဝဲကမျၢၢ်အတၢ်ပျံၤတၢ်ဖုး တၢ်ကီတၢ်ခဲတလီၢ်လီၢ်န့ၣ်လီၤ. လၢတၢ်န့ၣ်အဃိ ဖဲလါ December 15 သီတုၤ 16 သီအနံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ယဲၢ်ဒီးကရ့ၣ်နံၤသုးတဖၣ် ပာ်ဖှိၣ်ထီၣ်အသးဒီး ထီၣ်သဖှိဒုးဝဲဆူၣ်ဆူၣ်ကိၢ်ကိၢ်ဒီး ပယီၤသုးကီၣ်ကးကရူၢ်တဖၣ် ခီဆၢဝဲတန့ၢ်လၢၤဘၣ်ဒီး ဃ့ထီၣ်ကွံာ်ဝဲလၢအသုးကလၢၤအပူၤဒီး ဃ့အိၣ်က့ၤဝဲဒၣ်ဆူ ကီၢ်ဝ့ၤကၠိသုးကလၢၤအသကိးအိၣ်တၢ်အလီၢ်န့ၣ်လီၤ. တၢ်ကစီၣ်ဒုးန့ၣ် အဝဲဒၣ်မ့ၢ်ဝဲဒၣ်တၢတခါမ့ၢ်နီၤ. ဒီးအဂၤတခါဒုးန့ၣ် ပထံၣ်ဝဲဒၣ်စ့ၢ်ကီးလၢ KNLA တကပၤစ့ၢ်ကီး ထုးထီၣ်ပာ်ဖျါဝဲစ့ၢ်ကီးမ့ၢ်နီၤ. ဒီးပကဖးပၠးကွၢ်မ့ၢ်နီၤ. တၢ်လီၢ်ဒုးန့ၣ် မ့ၢ်ဒၣ်တၢ်လီၢ်တတီၤဃီမ့ၢ်နီၤ. သနာ်က့ဒုးန့ၣ် အဝဲဒၣ်ပကဖးကွၢ်စၢၤကွၢ်စ့ၢ်ကီးလၢအဝဲဒၣ် KNLA နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲလီၢ်ခိၣ်သ့ၣ်ထုးထီၣ်ပာ်ဖျါဝဲဒၣ် အဝဲဒၣ်တၢ်ကစီၣ်ဖုၣ်ကိာ်နီၤ. မ့ၢ်တၢ်ကစီၣ်တခါဃီလီၤ. သနာ်က့ဒုးန့ၣ် ပကဖးကွၢ်န့ၣ်လီၤ. အဃိန့ၣ် တၢ်ကွဲးလၢအဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ သုးဝဲၤလီၢ်ခိၣ်သ့ၣ်နီၤ ထုးထီၣ်ပာ်ဖျါဝဲဒၣ်ဖဲတနံၤညါ 19 သီနံၤန့ၣ် ကွဲးထီၣ်ဝဲဒၣ်ဒ်အံၤမ့ၢ်နီၤ. အတၢ်ဂ့ၢ်ခိၣ်တီန့ၣ်ကွဲးဝဲဒၣ် ပယီၤသုးကီၣ်ကးအသုးကလၢၤတဖၣ် အဆီလီၤအသးဖဲ 8 နံၤခိၣ်ဖဲမုၢ်တြီၤကလံၤစိးတကပၤလၢ အနံၣ် 30 အတီၢ်ပူၤ ပပှၤက့ၤထီၣ်မၤန့ၢ်က့ၤခဲလၢာ်လံန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်မုၢ်တြီၤကလံၤစိးတကပၤလၢ ပယီၤသုးကီၣ်ကးအသုးကလၢၤလၢဟဲဆီလီၤအသးဖဲ 8 နံၤခိၣ်လၢအမ့ၢ်ဝဲဒၣ် ပှ့ 393 မုၢ်လိၣ်ကၠိလၢအအိၣ်ဘူးလၢ ဖဲထၣ်သဝီတဖျၢၣ်အံၤ ဖဲ 2023 နံၣ် လါနိၣ်ဝ့ဘၢၣ် 14 သီနံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ကရ့ၣ်နံၤတၢ်ပၢဆှၢသုးအဖုတဖၣ် ထီၣ်ဒုးအီၤဝဲဘၣ်ဆၣ် အဟံးပၢၤဃာ်ဝဲတန့ၢ်ခဲလၢာ်ဘၣ်ဒီး ကဝီၤပံးတံၢ်ဃာ်ဝဲဝံၤ ဖဲ 2023 လါဒံၣ်စ့ဘၢၣ် 16 သီနံၤ တၢ်စးထီၣ်ဒုးက့ၤအီၤခံဘျီတဘျီဒီး အဟံးပၢၤဃာ်န့ၢ်ကွံာ်သုးကလၢၤဒီဖျၢၣ်လၢာ်န့ၣ်လီၤ. ပှ့ 939 မုၢ်လိၣ်ကၠိန့ၣ် အိၣ်ဆီလီၤအသးဖဲ ကရ့ၣ်နံၤကီၢ်ဆၢတပၤဖဲမုၢ်တြီၤကီၢ်ရ့ၣ်ပူၤန့ၣ်လီၤ. ဖဲပှ့ 393 မုၢ်လိၣ်ကၠိသုးကလၢၤ အဆၢလၢ်တခီ သုးကီၣ်ကးအသုးကလၢၤလၢအမ့ၢ် စီၤထၣ်ဒီး သ့ၣ်မုၢ်ထၣ်သုးကလၢၤတဖၣ် အိၣ်ဆီလီၤအသးဒီး သ့ၣ်မုၢ်ထၣ်သုးကလၢၤတဖျၢၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ထီၣ်ဒုးသဖျိမၤန့ၢ်ကွံာ်ဝဲဖဲ 2021 နံၣ်လါမးရှး 27 သီန့ၣ်လီၤ. ဖဲ 2023 နံၣ်လါဒံၣ်စ့ဘၢၣ် 16 သီအနံၤ ပှ့ 939 မုၢ်လိၣ်ကၠိလၢအအိၣ်ဘူးဒီး ဖဲထၣ်သဝီပယီၤသုးကီၣ်ကးကလၢၤတဖျၢၣ်အံၤ ဘၣ်တၢ်ထီၣ်ဒုးသဖျိဟံးဃာ်န့ၢ်ကွံာ်အီၤတဘျီဃီ ပယီၤသုးကလၢၤလၢအအိၣ်ဆီလီၤအသးဖဲစီၤထၣ်သုးကလၢၤတဖၣ်စ့ၢ်ကီး ဃ့ၢ်ဖျိးထီၣ်ကွံာ်ဝဲခဲလၢာ်ဒီး ပာ်တ့ၢ်ကွံာ်အသုးကလၢၤန့ၣ်လီၤ. ပကွၢ်တၢ်ကစီၣ်ခံခါအီၤဒုန့ၣ် အဝဲဒၣ်တၢ်ကစီၣ်ဒုန့ၣ် တၢ်ကွဲးဒုလီၤဆီလိာ်သးတစဲးဖိသနာ်က့အီၤဒုန့ၣ် မ့ၢ်ဒၣ်တၢ်ကွဲးဖျါထီၣ်က့ၤဝဲဒၣ် တၢ်ဂ့ၢ်နီၤ လၢပယီၤသုးအိၣ်ဖဲန့ၣ် ပှဲၤနံၣ်လံလဲၣ်နီၤ အတၢ်လီၤဆီဝဲဒၣ်မ့ၢ်နီၤ. ဒီးပမ့ၢ်ကွၢ်ဝဲဒၣ်လၢတၢ်ဒုးတဘျီညါအပူၤအီၤဒုန့ၣ် လၢသုးက့ 5 ဒီးကရ့ၣ်နံၤတကပၤ ထီၣ်ခးဝဲဒၣ်ပယီၤသုး မီၤစိရိၤမ့ၢ်နီၤ အတၢ်သံတၢ်ပှၢ်ဒုန့ၣ် ကွဲးဖျါထီၣ်ဝဲဒၣ်ဒီး တစှၤကီးဘၣ်မ့ၢ်နီၤ အိၣ်ဝဲဒၣ် ပှၤသံဒီးဘၣ်ဒိန့ၣ် အိၣ်ဝဲဒၣ်ဂၤ 70 န့ၣ်လီၤ. အဃိန့ၣ် လၢတၢ်ကွဲးတခါအပူၤဒီး ပကွၢ်ဖျါလၢ အသုးရ့ၣ်ဒီတရ့ၣ်လၢအအိၣ်ဝဲထၣ်ကိခိၣ်သ့ၣ်တဖၣ်ဒီး အဆိကမိၣ်လၢအသးသမူဒီး ကအိၣ်တ့ၢ်က့ၤဖဲန့ၣ်ကိးဂၤဒဲးလီၤမ့ၢ်နီၤ. ဒီးသံဒီးဘၣ်ဒိ အဃ့ၢ်ဖျိးအီၤဒုန့ၣ် ကအိၣ်ဝဲတနီၤနီၤ လၢအသံအီၤဒုန့ၣ် ကသံဝဲဒၣ်တဘျုးဂၤညါနီၤ. အဃိန့ၣ် ပမ့ၢ်ကွၢ်ဒၣ်လၢကရ့ၣ်နံၤဒီး KNLA တကပၤဒုန့ၣ်နီၤ ဟ့ၣ်လီၤကွံာ်သးသမူအီၤဒုဒီး အိၣ်ဝဲဒၣ်ယဲၢ်ဂၤခဲလၢာ်မ့ၢ်နီၤ. ဒီးဘၣ်ဒိဝဲဒၣ်တပျံၤတပျၢ်ဒုလၢတၢ်ဘၣ်ယိၣ်ဘၣ်ဘှီတအိၣ်ဘၣ်ဒုကအိၣ်ဝဲတဖဲန့ၣ်တနီၤ. ဒီးတၢ်စုကဝဲၤအီၤဒုတနံၤညါန့ၣ် တၢ်ပာ်ဖျါထီၣ်ဒုအိၣ်ဝဲဒၣ်ဒီဒူၣ်ညါနီၤ. ကဲသိးဒီးမုၢ်ကပပာ်ဖျါအသိးလီၤမ့ၢ်နီၤ. ဒီးခဲကဲဒု ကဲသိးဒီးဃိထံသ့ၣ်ညါနီၤ ဘၣ်ဃးလၢ ပှၤအါဂၤကွဲးဝဲဒၣ်တၢ်ကစီၣ်ပူၤမ့ၢ်နီၤ. ဒီးဘၣ်ဃးလၢခိၣ်လိၤကျိနီၤ ဒီတကျိၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢသုးက့ 5 တကပၤမ့ၢ်နီၤ ဟံးပၢၤဃာ်ဝဲဒၣ်န့ၣ်နီၤ. ဒီးပှၤကိးဂၤဒဲးဒီး မ့ၢ်ဟးသဘျ့က့ၤသဘျ့န့ၣ် တၢ်အိၣ်သးဂ့ၤထီၣ်ဝဲလံမ့ၢ်နီၤ. ဒီးမ့ၢ်ကွၢ်ဖဲန့ၣ်တကပၤန့ၣ်နီၤ. အဃိန့ၣ်နီၤ လၢတၢ်အိၣ်သးတခါအဖီခိၣ်အီၤဒုန့ၣ် ယဆိကမိၣ်လၢ ပကတဲဒုးသ့ၣ်ညါသုပှဲၤအံၤနီၤ တကးဒံးဘၣ်နီၤ ဝဲဒၣ်သုးခိၣ်နီၤ လၢအဟ့ၣ်လီၤတ့ၢ်အသးသမူလၢ ဖဲထၣ်တဂၤစ့ၢ်ကီးနီၤ ဒီးပှၤခံဂၤနီၤ တၢ်ဂ့ၤထီၣ် ကၠီက့ၤအီၤနီၤ တၢ်မၤလၤမၤကပီၤအီၤက့ၤအီၤ အတၢ်သံတဘျီညါအံၤမ့ၢ်နီၤ တၢ်ပာ်က့ၤအီၤလၢအသွၣ်ခိၣ်နီၤ ဒီးတၢ်ဘူၣ်ထီၣ်ဘါထီၣ်က့ၤအီၤ ဝံၤဝဲဒၣ်ဂ့ၤဂ့ၤဘၣ်ဘၣ်လၢ အဝဲဒၣ်ဖဲမဟါကတနံၤန့ၣ်လီၤ. အဃိန့ၣ်နီၤ လၢတၢ်အိၣ်သးတခီခါဆၢကတီၢ်ဒီး မ့ၢ်တၢ်သးခုအိၣ်အသိးနီၤ တၢ်သးအုးပိာ်ထွဲထီၣ်ခံနီၤ ပန့ၢ်ဝဲဒၣ်ဒုၣ်ဒါတၢ်လီၢ်နာ်က့ တမ့ၢ်တၢ်လၢအညီအဘှါစ့ၢ်ကီးတခါဘၣ်နီၤ တၢ်ဘၣ်ဟ့ၣ်လီၤသွံၣ်နီၤ ကပၢၤကဝါ ကစၢၢ်စ့ၢ်ကီးန့ၣ် မ့ၢ်တၢ်လၢအထီဝဲဒိၣ်မး တၢ်ဘၣ်ဟံးန့ၢ်အီၤကီကီခဲခဲနီၤ. နမ့ၢ်ကွၢ်ဒုလၢတၢ်ချၢဒု ကဲသိးပကွၢ်ဒု မ့ၢ်တၢ်လၢအဖျါဝဲညီဝဲဒိၣ်မး သနာ်က့အီၤဒီးမ့ၢ်လၢ ဟီၣ်ခိၣ်မဲာ်ဖံးခိၣ်နီၤ လၢတၢ်ကထီၣ်ဒုးပာ်ဖျါက့ၤဝဲဒၣ် ဒုၣ်ဒါတဘျီညါအဂီၢ်ဒုန့ၣ် ပပှၤသမုၢ်သံၣ်ဘိသံနီၤ အဂၤဒီဒူၣ်မ့ၢ်နီၤ တစးန့ၣ် 15 ဂၤမ့ၢ်နီၤ အဃိလၢတၢ်သံတၢ်ပှၢ်တၢ်ထီၣ်ဟံးန့ၢ်ဝဲဒၣ်ဖဲထၣ်လၢတၢ်တဘျီညါအံၤမ့ၢ်နီၤ အဃိန့ၣ် နာ်က့အီၤဒုဒီး ယလဲၤက့ၤဒ်လၢဂ့ၤနီၤ ကန့ၢ်ဘၣ်တၢ်မၤနၢၤလၢဘျီဝဲအံၤန့ၣ် မ့ၢ်တၢ်သူၣ်ခုသးခုဒိၣ်မးနီၤ လၢပပှၤကလုာ် ဒီးကရ့ၣ်နံၤသ့ၣ်တဖၣ်ပာ်ဖှိၣ်ထီၣ်အသး လၢသူၣ်တဖျၢၣ်ဃီသးတဖျၢၣ်ဃီလၢ တၢ်ထုးဖျိးကွံာ်ဝဲဒၣ်ဒုၣ်ဒါ မီၤစိရိၤလၢအအိၣ်ဆီလီၤသး အနံၣ် 30 ဘျဲၣ်အံၤနီၤ ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိန့ၣ် တနံၤညါဒုးတၢ်ကစီၣ်ဒုးကမ့ၢ်ဒၣ်ပှဲၤလီၤ. တၢ်ဘျုးဒိၣ်မးလၢသုဒိကနၣ်ဘၣ်တၢ်ကစီၣ်လၢတနံၤညါအံၤန့ၣ်လီၤ.